ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. KNU မုၢ်တြီၢ်တၢ်ကစီၣ်, လါ February 21 သီ, 2022, တၢ်ကစီၣ်ခိၣ်တီ ကညီကဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အပှၤ နုာ်လီၤမၤဟးဂီၤဝဲဒၣ် ပယီၤသုးမီၤစိရိၤအခိသွဲရူၢ်တဖျၢၣ်, တၢ်ဒုးကစီၣ်, ဒီးထိၣ်မီဒၢသဝီဖိ တၢ်ဘူၣ်တၢ်ဘါလီၢ်ဟးဂီၤတဖျၢၣ်အကစီၣ်န့ၣ်လီၤ. တၢ်ကစီၣ်လၢပှဲၤတနံၤအံၤ လါ February ထီၣ်ဝဲဒၣ် 21 သီ, 2022 နံၣ်န့ၣ် ဂီၤခီ 7 နၣ်ရံၣ်မံးနံး 10 အဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 5, သုးရ့ၣ် 15, သုးဒ့ခံအပှၤတဖၣ်နုာ်လီၤမၤဟးဂီၤကွံာ်ဝဲဒၣ် ပယီၤသုးမီၤစိရိၤ လၢအအိၣ်ဆီလီၤအသးဖဲ ထိၣ်မီဒၢဟီၣ်ကဝီၤပူၤ အတၢ်ထၢတၢ်ခိတၢ်သွဲအရူၢ်တဖျၢၣ်န့ၣ်လီၤ. ဒီးဒ်န့ၣ်အသိးဖဲလါ February ထီၣ်ဝဲဒၣ်အသီ 20, 2022 နံၣ်န့ၣ် ဂီၤခီ 8 နၣ်ရံၣ် 30 မံးနံးအဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အပှၤတဖၣ် နုာ်လီၤခးဝဲဒၣ်ပယီၤသုးမီၤစိရိၤအိၣ်ဖဲကဟံၣ်ကၠိ ဖဲအလဲၤလီၤဒၢအီထံအဆၢကတီၢ်, ဒီးပယီၤသုးမီၤစိရိၤကသံၣ်သရၣ်သံဝဲဒၣ်တဂၤန့ၣ်လီၤ. တကတီၢ်ဃီဖဲ 9 နၣ်ရံၣ် 15 မံးနံးအဆၢကတီၢ် နုာ်လီၤခးကဒီးဝဲဖဲမဲၢ်ခူၣ်ခံအဆၢလၢ် နိလိာ်ကျိဒီးပယီၤသုးမီၤစိရိၤအပှၤဘၣ်ဒိဝဲတဂၤ, ဒီးဖဲ 11 နၣ်ရံၣ် 55 မံးနံးအဆၢကတီၢ် နုာ်လီၤခးကဒီးဝဲဒၣ် ပယီၤသုးမီၤစိရိၤအိၣ်ဖဲညၣ်တဃိး ကၠိသုးကလၢၤတဘျီဒီး ပသ့ၣ်ညါဝဲလၢပယီၤသုးတကပၤသံဝဲဒၣ်တဂၤန့ၣ်လီၤ. ဒီးဖဲ 12 နၣ်ရံၣ် 45 မံးနံးအဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နုာ်လီၤခးဝဲဒၣ်ပယီၤသုးမီၤစိရိၤဖဲမဲၢ်ဝ့ၤကလၢၤ ဒီးပယီၤသုးမီၤစိရိၤတကပၤသံဝဲဒၣ်တဂၤန့ၣ်လီၤ. တနံၤဃီဖဲဟါလီၤခီ 5 နၣ်ရံၣ် 30 မံးနံးအဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အပှၤနုာ်လီၤခးဝဲဒၣ်ပယီၤသုးမီၤစိရိၤဖဲမဲၢ်လဲၤထၣ်ဒီး ပယီၤသုးမီၤစိရိၤအပှၤတဂၤ ဘၣ်ဒိဝဲဒၣ်တဂၤန့ၣ်လီၤ. ဖဲလါ February ထီၣ်ဝဲဒၣ် 19 သီ, 2022 နံၣ်န့ၣ် ဂီၤခီ 9 နၣ်ရံၣ် 42 မံးနံးအဆၢကတီၢ် ပယီၤသုးမီၤစိရိၤလၢအအိၣ်ဖဲထိၣ်မီဒၢတိၤမဲာ်ခံတဒူၣ် ခးလီၤဝဲဒၣ်ကျိဒိၣ်ဆူထိၣ်မီဒၢသဝီပူၤသၢဖျၢၣ်, ဒီးလီၤတဲာ်ဘၣ်ဒိဝဲဒၣ်သဝီဖိအဒၢးသၢဖျၢၣ် ဒ်အမ့ၢ်ဝဲဒၣ် အူကၠီစ့ အဒၢးတၢ်ဘၣ်လီၢ်ဟးဂီၤကွံာ်ဝဲဒၣ်ဒီတဖျၢၣ်, ဘၣ်ကဒီးဝဲဒၣ်ဒီး ဒီးသးနူၢ်အဒၢးခိၣ်ကျၢၢ်ဒီးဟးဂီၤဝဲ, ဒီးလီၤတဲာ်ဘၣ်စ့ၢ်ကီးဝဲဒၣ်လၢ စီၤလါထူအဒၢး တြဲၤမဲာ်ကလၤဒီး တြဲၤမဲာ်ကလၤဟးဂီၤဝဲယဲၢ်ဘ့ၣ်အဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်ဒ်န့ၣ်လီၤ. တနံၤအံၤ တၢ်ကစီၣ်လၢပကပာ်ဖျါထီၣ်န့ၢ်သုမ့ၢ်ဒၣ်ပှဲၤဒ်န့ၣ်လီၤ. တၢ်ဘျုးဒိၣ်မး.